ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တၢ်ကစီၣ်တခါအံၤ ပှၤယကွၢ်လီၤ ယသးဘၣ်ဒိဖးဒိၣ်ညါက့ၤ, ဒီးယဆိကမိၣ်သးလၢယတဖးညီဘၣ်ဃီ ဘၣ်ဆၣ်သနာ်က့ဒီး အကဲတၢ်ကစီၣ်ပိာ်ထွဲတခါ, ဖဲမဟါန့ၣ်ဒီး ယတဲဂုာ်တံၤသကိးသ့ၣ်တဖၣ်လံ လၢ ပပှၤန့ၣ် မၤန့ၢ်ဝဲဒၣ်ပယီၤသုးကလၢၤ လၢထံသၢလဲၤလံ. ဘၣ်ဆၣ်သနာ်က့ဒီး တနံၤညါအံၤန့ၣ်ဒုး တၢ်ကစီၣ်သန့တခါဃီန့ၣ်လီၤ မၤတံၤဆိ online အဝဲပာ်ဖျါအါထီၣ်က့ၤဝဲဒၣ် တၢ်ဂ့ၢ်တၢ်ကျိၤဖဲ တၢ်ကဲထီၣ်သးအလီၢ်ဖဲထံသၢလဲၤန့ၣ် အဝဲကွဲးလီၤဝဲဒၣ်တၢ်ကစီၣ်အခိၣ်တီကကးအံၤ တဲဝဲဒၣ်လၢ เมียนมาส่งเครื่องบินทิ้งระเบิดขับไล่ทหารกะเหรี่ยงรอบฐานทีตาเล อำเภอพบพระ จังหวัดตาก တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ်ဒီး ဆှၢဃီၤဝဲဒၣ် အကဘီယူၤဟဲတၢၢ်လီၤဝဲဒၣ်မ့ၣ်ပိၢ် လၢပှၤကညီသုးသ့ၣ်တဖၣ်န့ၣ် အိၣ်တၢ်အလီၢ်ဝးဝးဝဲဒၣ် ပယီၤအသုးကလၢၤထံသၢလဲၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 26 4 2026 ဖဲဂီၤခီ 8 နၣ်ရံၣ် 29 ပနံးန့ၣ်လီၤ. ကွဲးလီၤဝဲဒၣ်ဖဲတၢ်တဝီညါအံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်တဝီညါအံၤ ဖဲ 26 သီန့ၣ်ဒီး ผู้สื่อข่าวรายงานความคืบหน้าการสู้รบระหว่างเมียนมากองพลที่ 22 กับทหารสหภาพแห่งชาติกะเหรี่ยง KNU ပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢတၢ်ဒုးလၢပယီၤသုးဒီးကညီတၢ်ထူၣ်ဖျဲးသုးမုၢ်ဒိၣ်အဘၢၣ်စၢၤ ပယီၤသုးခီန့ၣ်ဒီး တၢ်မၤ 22 တၢ်လီၢ်ဃီန့ၣ် တဲဝဲဒၣ် บริเวณค่ายทีชาเล ตรงข้ามบ้านวาเล่เหนือ และบ้านวาเล่ใต้ ตำบลวาเล่ อำเภอพบพระ จังหวัดตากนั้น တဲဝဲဒၣ်တၢ်လီၢ်တၢ်ကျဲဃီန့ၣ် မ့ၢ်ဝဲဒၣ်ဖဲပယီၤသုးကလၢၤထံသၢလဲၤ လၢအအိၣ်ဝဲဒၣ်တခီတဝၢ်ဒီးယိၤအသဝီကိးဝဲဒၣ် บ้านวาเล่เหนือ บ้านวาเล่ใต้ ဝံၤဘျီန့ၣ် တဲဝဲ ล่าสุดกองทัพเมียนมาส่งเครื่องบิน YAX 130 Y12 ไปทิ้งระเบิดบริเวณรอบฐานทีชาเล โดยเครื่องบิน Yak 130 ทิ้งระเบิดสามรอบ และ Y12 ทิ้งระเบิดสองรอบ ทั้งนี้หลังจากที่ฝ่าย KNU ได้เข้ายึดพื้นที่ค่ายทหารเมียนมาได้ တၢ်ကစီၣ်န့ၣ် အဝဲကွဲးဖျါဝဲဒၣ်ကကအံၤ တဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ်ဒီး သူဝဲဒၣ်အကဘီယူၤခံကလုာ် YAX 130 တမျိုး ဒီး Y12 တမျိုး တဲဝဲဒၣ်ဖဲကညီတၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ဝဲဒၣ် ထံသၢလဲၤဝံၤအလီၢ်ခံန့ၣ်ထဲန့ၣ်လီၤနၤ တဲဝဲ ပှၤယီၤကဘီယူၤန့ၣ် ဟဲပၢၢ်ထီၣ်ဝဲဒၣ်ခံမျိုးန့ၣ် ဟဲတၢၢ်လီၤဝဲဒၣ်မ့ၣ်ပိၢ် မ့မ့ၢ်လၢ YAX 130 န့ၣ် ဟဲတၢၢ်လီၤဝဲဒၣ်မ့ၣ်ပိၢ်သၢဘျီ မ့မ့ၢ်လၢ Y12 န့ၣ်ဒီး ဟဲတၢၢ်လီၤဝဲဒၣ်မ့ၣ်ပိၢ်ခံဘျီ တဲဝဲဒၣ် ပအိၣ်ထီၣ်ထံန့ၣ် သီၣ်ကထုးဘးလီၢ်ကလာ် တဲဝဲဒၣ်ဖဲတၢ်လူတၢ်တြီၤ ဖဲတၢ်တကွ့ၢ်တၢ်တကွီၢ်န့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ဒ်သိးဒီးယတဲဖဲမုၢ်ကီၢ်န့ၣ် ယတဘၣ်သးဖးနီတစဲးဘၣ် အဝဲကွဲးဝဲဒၣ်ကကအံၤ การทิ้งระเบิดดังกล่าว มีทหาร KNU เสียชีวิตจำนวนมาก ขณะที่ทหารเมียนมาพยายามที่จะรักษาพื้นที่ไว้ หลังจากถูก KNU โจมตีอย่างหนักในช่วงสัปดาห์ที่ผ่านมาจนถึงขณะนี้ တဲဝဲဒၣ်လၢပယီၤတၢ်ဟဲတၢၢ်လီၤမ့ၣ်ပိၢ်တဘျီညါအံၤ ဒုးကဲထီၣ်တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်လၢကညီသုးတကပၤဖးအါညါ တဲဝဲဒၣ် လၢပယီၤတကပၤန့ၣ် ဒုးပှၤပာ်တ့ၢ်ဝဲဒၣ်အသးတတူာ်နီတခီၣ်ဘၣ် လၢတၢ်လီၢ်တတီၤန့ၣ် အဃိသတးဒီးန့ၣ်ဒီး ဘၣ်မနုၤအဃိသတးလဲၣ် တဲဝဲဒၣ် ပမ့ၢ်ဘၣ်ကွၢ်ကဒါက့ၤဖဲနွံအပူၤကွံာ်န့ၣ်ဒုး ကညီသုးသ့ၣ်တဖၣ်ထီၣ်ခးလဲၤလိာ်ဝဲဒၣ်သုးကလၢၤတဖျၢၣ်အံၤန့ၣ် တုၤလၢဆၢကတီၢ်နၣ်ရံၣ်ခါအံၤန့ၣ်လီၤ. สำหรับพื้นที่อำเภอพบพระ มีฐานทหารเมียนมาที่ใหญ่ที่สุดเพียงแห่งเดียว คือค่ายทีชาเล တဲဝဲဒၣ်လၢဖုဖရၣ်အဟီၣ်ကဝီၤတခီတဝၢ်လီၤသးမး ဒီးယိၤကီၢ်ဖုဖရၣ်န့ၣ် လၢန့ၣ်တပၤန့ၣ် ပယီၤအသုးကလၢၤဖးဒိၣ် အိၣ်တ့ၢ်က့ၤထဲတၢ်တဖျၢၣ်အံၤလီၤ ထံသၢလဲၤအံၤလီၤ တဲဝဲဒၣ် และเป็นที่ตั้งของกองบังคับการยุทธวิธี แต่ก็มีฝ่ายต่อต้านเช่น KNU KNDO หรือกองกำลังเฉพาะกิจฝ่ายกะเหรี่ยง รวมทั้งกองกำลังปกป้องประชาชน PDF တဲဝဲဒၣ်တၢ်လီၢ်သ့ၣ်တဖၣ်န့ၣ်ဒုး ပှၤလၢအအိၣ်ဖဲန့ၣ်န့ၣ် KNU အိၣ်က့ၤ KNDO အိၣ်က့ၤ ဝံၤဘျီန့ၣ်ဒီး ကိးဝဲဒၣ် เฉพาะกิจ ฝ่ายเฉพาะกิจฝ่ายกะเหรี่ยง န့ၣ် ပကတဲကလဲၣ် သုးလီၤဆီတဖုမး သုးလီၤဆီတဖု ဒ်သိးဒီးပသုးခိၣ်ခ့လ့အတၢ်လီၢ် လၢအအိၣ်ဝဲဒၣ်လၢ မၤနၢၤပျီကမါ ပကိးလၢ เฉพาะกิจ က့ၤ တၢ်တခါန့ၣ် เฉพาะกิจ ဖဲန့ၣ်န့ၣ်အိၣ်က့ၤ တဲဝဲဒၣ်ပာ်ဃုာ်စ့ၢ်ကီးဒီး PDF အတၢ်လီၢ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်လၢအကတၢၢ် တဲဝဲဒၣ် รายงานข่าวแจ้งว่า นอกจากทหารกะเหรี่ยงที่ได้รับบาดเจ็บและเสียชีวิตแล้ว มีชาวกะเหรี่ยงจำนวนมากบาดเจ็บหลายคน ด้านทหารไทยมีการตรึงแนวชายแดนเมียนมา เพื่อป้องกันการรุกล้ำอธิปไตย และดูแลความปลอดภัยให้กับประชาชน တၢ်ကစီၣ်န့ၣ်ဒီးပာ်ဖျါတဲဝဲဒၣ် တမ့ၢ်ထဲလၢကညီသုးလၢအသံဒီးဘၣ်ဒိဘၣ်ထံးဘၣ်, ပှၤသဝီဖိသ့ၣ်တဖၣ်စ့ၢ်ကီးဘၣ်ဒိဒီး လၢတၢ်ဒုးတဘျီညါအံၤတဘျုးဂၤတဲဝဲဒၣ်, မ့မ့ၢ်လၢယိၤသုးတခီန့ၣ်ဒီး အသုဝဲကွၢ်ထွဲဝဲဒၣ်ထံဆၢကီၢ်ဆၢ တၢ်အိၣ်သးသ့ၣ်တဖၣ် ဘၣ်ယိၣ်ဝဲဒၣ်လၢပှၤစူးတၢ်စုကဝဲၤသ့ၣ်တဖၣ် ကဟဲခီဃီၤဝဲဒၣ်လၢအံၤတကပၤ, ဝံၤဘျီန့ၣ်ဒီးကွၢ်န့ၢ်ဝဲဒၣ်ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ် အတၢ်ဘံၣ်တၢ်ဘၢန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်တုၤဖဲန့ၣ်လီၤ. မ့မ့ၢ်ကန့ၣ်န့ၣ်ဒုး အဝဲဒၣ် ယဆိကမိၣ်သးကဒ်သိးဒီး တၢ်ဂ့ၢ်တၢ်ကျိၤလၢကဲထီၣ်သးလၢအပူၤကွံာ် ပူၤဘျီပူၤဘျီလၢအပူၤကွံာ်လီၤ. ဖဲပထီၣ်မၤန့ၢ်ဝံၤအလီၢ်ခံန့ၣ်ဒီး ပယီၤန့ၣ် ဟဲကၠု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 လီၤထံၣ်န့ၣ် တုၤလၢပပှၤဘၣ်ဂုၤကဒါက့ၤအခံန့ၣ် ယကနၣ်ဃီဘၣ်ဒီးတၢ်လီၢ်တတီၤန့ၣ်ဒုး တလီၤဆီလိာ်သးဘၣ်, ကမၤသးဒ်န့ၣ်လီၤ. ဒီး ပှၤအဝဲတၢ်ကစီၣ်ကွဲးဝဲဒၣ်လၢသံဒီးဘၣ်ဒိတခါအံၤ ယသးဘၣ်ဒိဖးဒိၣ်ညါက့ၤနၤ. OK, ယဆိကမိၣ်သးလၢ တတဲညီအဂ့ၢ်ကျိၤအါလၢၤဘၣ်, ပှၤသုးဖိသုးခိၣ်သုးနၢ်ဖဲန့ၣ်ဒီး အါတၢ်တၢ်လၢပသ့ၣ်ကိးသ့ၣ်ညါလီၤပသးလီၤ. ပဆၢမုၢ်လၢ်လၢ ကိးဒံကိးဂၤကပူၤဖျဲး ဒီးတၢ်ဘၣ်ဒိဘၣ်ထံးခဲလၢာ်ခဲဆ့, အဝဲန့ၣ်မ့ၢ် ပတၢ်ဆၢဂ့ၤဆၢဝါဘၣ်ပသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.